အဆိကတၢၢ်ဆၢဂ့ၤဆၢဝါဘၣ်ပှၤဒိကနၣ်တၢ်ဖိပှၤကွၢ်တၢ်ဖိကိးဂၤဒဲး ကဘၣ်မုာ်ဘၣ်ခုၣ်တဂၤဒီးကိးနီၢ်ဂၤဒဲးန့ၣ်တက့ၢ်. တဂီၤညါအံၤ ယသးအိၣ်ဟ့ၣ်ထီၣ်ယတၢ်ထံၣ် ဒီးယတၢ်ကွၢ်ယတၢ်ကနၣ်တစဲး မ့ၢ်ဒ်လာ်အသိးလီၤ. တၢ်လၢယကွၢ်တၢ်တနံၤညါအံၤဒီး ယဂဲၤထီၣ်ယကွၢ်တၢ်လၢ တၢ်ကစီၣ်အိၣ်တခါ, ဒီးပထံၣ်ဘၣ်လၢ ပဒိၣ်တီနံအတၢ်တဲ ဘၣ်ဃးလၢတၢ်လဲၤဘီၣ်ထီၣ်က့ၤလၢ်လၢ မၠၣ်ဝတံၣ် 275 အသုးတၢ်အတၢ်လီၢ်န့ၣ် မ့ၢ်ဒၣ် BGF အဃိသတးန့ၣ်ဒီး ယအဲၣ်ဒိးတဲကလီၤ ယၤတဂၤယတၢ်ကွၢ်ယတၢ်ကနၣ်, ယအဲၣ်ဒိးတဲလၢ ပပှၤကလုာ်သုးမုၢ်သံၣ်ဘိခဲလၢာ်သ့ၣ်ဧၢ, ထံဖိကီၢ်ဖိကမျၢၢ်ခဲလၢာ်သ့ၣ်သုဧၢ, မ်သုမဲာ်လၢအကွၢ်တၢ်ဒီးသုနၢ်လၢကနၣ်တၢ်န့ၣ်ဒီး ဆိကမိၣ်မ့ၢ်ထံဃံးမ့ၢ်ဘျဲးယုာ်မ့ၢ်န့ၣ်တက့ၢ်. ဒီးပကပာ်ကမၣ်ထဲမီၤဆံသူၣ်ဒီး BGF တဂၤန့ၣ်တသ့ဘၣ်. ပကတဲပာ်ကပာ်ကမၣ်ထဲမီၤဆံသူၣ် BGF တဖုဧိၤန့ၣ်ဒီးတသ့ဘၣ်. ပမ့ၢ်က့ၤကွၢ်အပူၤကွံာ်ပတဲလံ, ပခိၣ်ပနၢ်န့ၣ် တဲဝဲသးသးဟ့သုးမီၤစိရိၤ, ဒီးသးကမၤလီၤပှီၢ် စစ်ကောင်စီ, စစ်အစိုးရ, စစ်အာဏာရှင်, စစ်အာဏာယူ သ့ၣ်တဖၣ်အံၤန့ၣ်ဒီး သုမ့ၢ်တကွၢ်အီၤထံထံ ဒီးကနၣ်အီၤလီၤတံၢ်လီၤဆဲး, ဒီးဃံးအီၤဘျဲးဘျဲးဘၣ်န့ၣ်ဒီး, သုကသူၣ်ခုသးခုလၢ ပ KNU ခိၣ်နၢ်တနီၤကမၤန့ၢ်သုထံကီၢ်လီၤ. နာ်က့န့ၣ်ဒီး မီၤဆံသူၣ်အတၢ်ဖီၣ်ပျံၤ ဘၣ်ဃး BGF အတၢ်ဟူးတၢ်ဂဲၤန့ၣ် မတၤအိၣ်လၢအလီၢ်ခံလဲၣ်, ဒီးမတၤရဲၣ်တၢ်ကျဲၤတၢ်ဒၢအီၤလဲၣ်. အိၣ်ဒၣ်ပ KNU ခိၣ်နၢ်တနီၤ ဒီးသုးမီၤစိရိၤလီၤ. ဒီးတၢ်မၤသးခဲလၢာ်န့ၣ် မ့ၢ်ဒၣ်လၢပပှၤကလုာ်အံၤတလိၣ်ဘၣ်လၢ အကလဲၤထီၣ်လဲၤထီဘၣ်. ဒီးပမ့ၢ်က့ၤကွၢ်အပူၤကွံာ်ထီဘိပဒိၣ်တီနံသ့ၣ် ကိးလီၤသးလၢပဒိၣ် လၢပဒိၣ်တီနံန့ၣ်ဒီး မ့ၢ်စံးတၢ်ကတိၤန့ၣ် ပကသူ federal, democracy federal ဒ်သိးကီၢ်ပယီၤဒီဘ့ၣ် ကအိၣ်ဒီး federal အဂီၢ် သးအိၣ်တဲ နမ့ၢ်လီၢ်ကီ federal ဒီး နဘၣ်မနုၤလၢ နကဘၣ်လဲၤထုးလီၤအံၤပှၤနီၣ်တယၢ်လၢပှၤတၢၢ်ခံလဲၣ်, နလီၢ်ကီလၢပှၤပၢနၤ, နလီၢ်ကီနသူပှၤဂီၤပှၤဖှီၣ်ပှၤကျိၤပှၤစ့ဒီး တလိၣ်လဲၤထုးလီၤပှၤနီၣ်တယၢ်ဒီး လဲၤပျဲသုးမုၢ်သံၣ်ဘိတူၢ်သံအသးဒီး သုးမုၢ်သံၣ်ဘိတူၢ်သံလံအသးလံ, တၢ်လဲၤဘူးလဲၤစ့လဲၤလၢကျဲအကပၤကပၤလံ. ဘၣ်မနုၤဃိလၢ အကတၢၢ်ကတၢၢ်န့ၣ်ဒီး သုးမီၤစိရိၤကဘၣ်လဲၤမၤန့ၢ်က့ၤဝဲလၢ တလဲၤကျိချံကျိသၣ် ကဘၣ်ဘီၣ်ထီၣ်က့ၤအနီၣ်တယၢ်လၢတလဲၤကျိချံကျိသၣ်နီတတိၢ်နီတကဲးန့ၣ် ဆိကမိၣ်ဝဲထံပခိၣ်ပနၢ်တနီၤ တမ့ၢ်ကိးဂၤဘၣ်. အဃိသတးန့ၣ်ဒီး က့ၤကွၢ်က့ၤတၢ်ဒိကတဲာ်ဘူးကတၢၢ်ပဒီပုၢ်ဝဲၢ် PDF န့ၣ် သုးမီၤစိရိၤမၤအီၤဒ့ဆါ ဒီး ဂုာ်ကျဲးစၢးမၤလီၤပှီၢ်ဝဲ စစ်ကောင်စီတဖုန့ၣ် အဲၣ်ဒိးမၤဝဲလၢအပျိလီၤ. ဟဲထီၣ်တၢ်စုတၢ်ကဝဲၤတကလၢဘၣ် အကစၢ်တ့ထီၣ်တၢ်စုတၢ်ကဝဲၤ ထွံၣ်ထီၣ်ဝဲတ့ထီၣ်ဝဲ မျိုးမျိုး နကွၢ်လၢ social media မၤဝဲဒၣ်လၢသိးလ့ကွၢ်အိၣ် မၤဝဲဒၣ် ဆဲးထီၣ်လၢပဲလိ မၤလၢထဲထး ကူမုၢ်ကူလၢ်ဒီဒိၣ်ဂုာ်ကျဲးစၢးဝဲ ပှၤတဖုလၢတၢ်ဒိၣ်စိဒိၣ်ကမီၤန့ၣ် အတၢ်ဒ့မၤအီၤန့ၣ် ဒ့ကျၢၤတၢ်ဒ့မၤအီၤန့ၣ် ဒ့မးထီၣ် ဒီးဂုာ်ကျဲးစၢးမၤဝဲဒ်သိးစစ်ကောင်စီတဖုကလီၤမၢ်လီၤ. ဒီးအတၢ်မၤန့ၢ်အီၤန့ၣ် အတၢ်မၤယဲၢ်စဲးစဲး လီၤရၢၢ်လီၤစၢၤ ဒီးအဝဲနာ်က့ဒီး ပှၤဒ့မၤအီၤန့ၣ်ဒီး ဒ့ဃံးထီၣ် ပှၤဒ့မၤအီၤန့ၣ်ဒီး ဒ့ကျၢၤထီၣ် ဒ့ကၢဖှိၣ်လိာ်သး ဒ့ဂုာ်ကျဲးစၢးတ့ထီၣ်တၢ်စုတၢ်ကဝဲၤ ဖဲအမၤဝဲသ့မၤဝဲန့ၣ် ပဝဲပခိၣ်ပနၢ် ပ KNU ခိၣ်နၢ်တနီၤဟီလဲၣ်. ပမ့ၢ်ကွၢ်ပမ့ၢ်ကမျၢၢ်တဂၤ ပအိၣ်လၢဟဲပကွၢ်လၢ ပဒီပုၢ်ဝဲၢ် PDF ဖိအတၢ်ဟူးတၢ်ဂဲၤအံၤန့ၣ် ကြၢးလၢပခိၣ်ပနၢ်လၢအသးလီကီထံလီကီကီၢ်လီကီတၢ်ခွဲးတၢ်ယာ်ထံၣ်ဝဲလၢအမဲာ် ကြၢးမၤလိန့ၢ်တၢ် ကြၢးလၢအသးဆးထီၣ်မး ယၤတဂၤယတၢ်ကွၢ် ပမ့ၢ်က့ၤကွၢ်က့ၤခဲအံၤန့ၣ် ပဘၣ်ပလီၢ်သးလၢ ပကတဲလၢ ပအဲၣ်ဒိးတဲလၢသုးခိၣ်ဒးဘီသ့ၣ် ပခိၣ်ပနၢ်လၢအလုၢ်ဒိၣ်ပှ့ၤဒိၣ်လၢအမၤတ့ၢ်တၢ်လၢ ထံဖိကီၢ်ဖိနာ်န့ၢ်အီၤတ့ၢ်ဒီးနာ်န့ၢ်အထံဖိကီၢ်ဖိသ့ၣ်တဖၣ် ဒ်ပစံးတ့ၢ်အသိး သုးခိၣ်ကၠီကီၢ်မ့ၢ်ဂ့ၤ, သုးခိၣ်ဒးဘီမ့ၢ်ဂ့ၤ, သုးခိၣ်အဲၣ်မၠးထူမ့ၢ်ဂ့ၤ, ဘၣ်ဃးလၢပ KNDO တကပၤ, ဒီးပခိၣ်ပနၢ်လၢအဆၢထၢၣ်သ့ၣ်တဖၣ်, အဆၢထၢၣ်သ့ၣ်တဖၣ်အံၤန့ၣ် ဘၣ်ပလီၢ်က့ၤအသး, ဒီးဒုၣ်ဒါန့ၣ် ရဲၣ်ကျဲၤဃာ်ဝဲလၢပ KNU ခိၣ်နၢ်တနီၤလံ, လၢပကဘၣ်ယူၢ်လီၤဝံၤပှၤလၢအမံၤဟူသၣ်ဖျါလၢ အကိၢ်အမးသ့ၣ်တဖၣ်, ပကဘၣ်ယူၢ်လီၤစှၤဝံၤအီၤ, အဝဲန့ၣ်တၢ်ရဲၣ်တၢ်ကျဲၤအိၣ်ပံသးလံ ပအဲၣ်ဒိးတဲပဒီပုၢ်ဒီဝဲၢ် ပလီၢ်သး, ကၠီကီၢ်မ့ၢ်ဂ့ၤ, သုးခိၣ်ဒးဘီမ့ၢ်ဂ့ၤ, အဲၣ်စ့ဝါမ့ၢ်ဂ့ၤ, သုးခိၣ်အဲၣ်မၠးထူမ့ၢ်ဂ့ၤ, အဝဲန့ၣ်ဒုၣ်ဒါတၢ်ရဲၣ်တၢ်ကျဲၤအိၣ်ဝဲပံသးလံ, ပတတဲလၢၤဘၣ်ခါဆူညါသုကသ့ၣ်ညါဘၣ်လီၤ. အဃိသတးန့ၣ် မ့ၢ်တပလီၢ်သးဘၣ်န့ၣ်ဒီး မီၤဆံသူၣ်ဒီးပခိၣ်ပနၢ်လၢလီၢ်ခၢၣ်သး ဒ်ကွဲၤထူဝ့သ့ၣ်, ဒီးတကိးဂၤဒဲးဘၣ်, နာ်က့ဒ်ခိၣ်နၢ်လၢ သုးမုၢ်သံၣ်ဘိလၢအဒုးတၢ်ဖျဲး လၢထံဖိကီၢ်ဖိနာ်န့ၢ်အီၤ ထံဖိကီၢ်ဖိမုၢ်လၢ်လၢ်လၢအီၤန့ၣ်ဒီး ဒုၣ်ဒါဟဲဆီဃာ်အတၢ်မဲာ်ချံဒီးတၢ်ရဲၣ်တၢ်ကျဲၤန့ၣ်အိၣ်ဝဲပံသးလံ လၢ ဘီၣ်သိၣ်လၢအဒူ ထီၣ်တံၢ်လၢအဒူန့ၣ် တၢ်ကထုးလီၤစှၤဝံၤအီၤန့ၣ်ဒီး ဒုၣ်ဒါတၢ်ရဲၣ်တၢ်ကျဲၤအိၣ်ပံသးလံ. အန့ၣ်ဒီး ပမ့ၢ်စံးလၢ ပတဲနါစိၤတၢ်ပအိၣ်လၢဟဲ ပကတိၤနါစိၤတၢ်ဒီးခီကွၢ် ယအဲၣ်ဒိးတဲလီၤတအါတစှၤ သုးခိၣ်အဲၣ်စ့ဝါ, သုးခိၣ်အဲၣ်ကီၢ်, သုးခိၣ်ကၠီကီၢ်, သုးခိၣ်ဒးဘီ, ဘိၣ်ကၠီၣ်သဲး, သုးခိၣ်အဲၣ်မၠးထူ, သုဒုၣ်သုဒါလၢ သုကမ့ၢ်အိၣ်လၢသုမဲာ်ညါလၢသုကဘၣ်တြီဆၢသ့ၣ်တဖၣ်န့ၣ် တၢ်ဘၣ်ယိၣ်တအိၣ်လၢသုဂီၢ်ထဲန့ၣ်ဘၣ်. ဒုၣ်ဒါသူတၢ်ပီးတၢ်လီလၢသုဂီၢ်ထံးလီၤ. ဒီးကသူတၢ်ပီးတၢ်လီလၢသုမိၢ်သုပၢ်တနီၤလီၤ. သုမ့ၢ်တပလီၢ်သုသးဒီး မုၢ်တနံၤဝဲန့ၣ်ဒီး တညီလၢသုဂီၢ်ဘၣ်. ဒုၣ်ဒါရဲၣ်ကျဲၤတၢ်ခဲလၢာ်ခဲဆ့န့ၣ် ပသ့ၣ်ညါထွဲအီၤလီၤတံၢ်လီၤဆဲးလံ. ပတအိးထီၣ်ပကိာ်အူလၢၤဘၣ်. အဝဲန့ၣ်တမ့ၢ်လၢပမံမီၢ်အဃိဒီးပတဲဒီးပတဲပျံၤသုဘၣ်. အဃိသတးန့ၣ် ပလီၢ်သးတက့ၢ်န့ၣ်, ဒီးသုဒုၣ်သုဒါန့ၣ်အိၣ်ဒၣ်လၢ သုကပိာ်သုကပၤလီၤ. အဃိသတးန့ၣ် ဘၣ်မနုၤအဃိလဲၣ်, မၠါဝတံၤသုနုာ်လီၤ တၢ်လီၢ်တတီၤတီၤသုဘၣ်လဲလိာ်ဒီး သုသူၣ်သုထံဒီးတၢ်အါမံၤ, တၢ်လၢာ်ဘူၣ်လၢာ်စ့လၢကျဲဘိဘိလၢာ်ဒီး သုကပၢၤသကိးဝါလၢာ်ဒီးထံဖိကီၢ်ဖိကပၢၤဝါ, မုၢ်တနံၤ ဘၣ်မနုၤအဃိလၢ ဒုၣ်ဒါကဘၣ်ဟဲက့ၤထုးလီၤက့ၤ ပှၤကညီအနီၢ်တယၢ်ဒီးကဘၣ်ဘီၣ်ထီၣ်က့ၤဝဲ အနီၢ်တယၢ်လဲၣ်. တၢ်ခဲလၢာ်န့ၣ်မ့ၢ်ဒၣ် တၢ်လၢခိၣ်သ့ၣ်ထံးလီၤ. အဃိန့ၣ်ဒီးတၢ်လၢ ပခိၣ်ပနၢ်တနီၤတကိးဂၤဒဲးဘၣ်, လီၢ်ခၢၣ်သးခိၣ်နၢ်တနီၤန့ၣ် တလီကဝဲ အပှၤကလုာ် အမဲာ်သၣ်ဒ်ထံကီၢ်နီၢ်တယၢ်အိၣ်ထီၣ်ထီလၢ အပှၤကလုာ်ထံၣ်ဝဲ, မ့မ့ၢ်တခီန့ၣ် လိၣ်ဘၣ်ဝဲလၢသုးမီၤစိရိၤ အနီၢ်တယၢ်ကအိၣ်လၢအဖီခိၣ်ဒီးအဝဲကဘၣ်ဒိထီၣ်လီၤဝဲလၢအခီၣ်ထံးလီၤ. အဝဲန့ၣ်မ့ၢ်ဒၣ်ပခိၣ်ပနၢ်တနီၤအတၢ်မုၢ်လၢ်ကွၢ်စိ federal ဒီးပမ့ၢ်လိၣ်ဘၣ်တၢ်ကါန့ၣ်ဒီး ယအဲၣ်ဒိးတဲတၢ်အါတစှၤန့ၣ် ဝံသးစူၤလီၤ. သုးမုၢ်သံၣ်ဘိသ့ၣ်တဖၣ်အံၤဒီးကွၢ်ထံက့ၤ, ဒီးသုတပျဲ သုတဟ့ၣ်ဃီတၢ်ကလုၢ်လၢသုးမုၢ်သံၣ်ဘိသ့ၣ်တဖၣ်ဘၣ်လဲၤဘၣ်သံဘၣ်ပှၢ်တဂ့ၤ. သုမ့ၢ်လီကီပှၤကျိာ်ပှၤစ့, သုမ့ၢ်လီကီပှၤဂီၤပှၤဖီၣ်, သုမ့ၢ်လီကီပှၤမၤပိာ်တ့ၢ်ပှၤလံာ်ခီထံခီကီၢ်ဒီး သုမ့ၢ်လီကီပှၤကျိာ်ပှၤတၢ်ဆဲးတၢ်လၤဒီး သုတဟ့ၣ်တၢ်ကလုၢ်လၢသုးမုၢ်သံၣ်ဘိသ့ၣ်တဖၣ် တူၢ်ဆါခီၣ်ဆါအသးဒ်န့ၣ်တဂ့ၤန့ၣ်, မ့ၢ်ယၤတဂၤယတၢ်ဘိးဘၣ်သ့ၣ်ညါဒီးယတၢ်ကွၢ်ဒီးယတၢ်ဟ့ၣ်ဒီးယတၢ်ထံၣ်လီၤ. လၢမုၢ်ဂီၤကတီၢ်နီၢ်တဝဲအံၤ ယအဲၣ်ဒိးတဲထဲလီၤ. ပှၤဒိကနၣ်တၢ်ဖိဒီးပှၤကွၢ်တၢ်ဖိကိးဂၤဒဲး ဘၣ်ဆိၣ်ဂ့ၤဆိၣ်ဝါဒၣ်တက့ၢ်. တၢ်ဘျုး.